ဂ့ၤနံၤလၢအဂ့ၤတဘျီကဒီးယၤ, ဒီပုၢ်ဝဲၢ်ကညီဖိဂီၢ်မုၢ်တကိး, ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ တၢ်တဟဲဘၣ်ယံာ်ယဲအံၤ, ဘၣ်ဟဲကတိၤသကိးက့ၤတၢ်ဒီးဂီၢ်မုၢ်တကိးလၢ အကွၢ်ဒီးဟ့ၣ်ဂံၢ်ဟ့ၣ်ဘါပှၤသ့ၣ်တဖၣ်မ့ၢ်အါစဲးဖိနီၤ. ပှၤအီၣ်ဘျုးမီၤ ဘၣ်ဒိယၤဖးနးညါ, ကတဲမးလၢ ယကဟဲတဲဘၣ်ဃး ကီၢ်ခိၣ်တဂၤလၢ အလီၢ်လဲၢ်အသး လၢထံကီၢ်ကါဃၢၤဖီခိၣ်, ကီၢ်ခိၣ်တဂၤလၢအလီၢ်လဲၢ်လီၤကွံအသး လၢထံကီၢ်အဂၤသ့ၣ်တဖၣ်အဖီခိၣ်, အဝဲဒၣ်န့ၣ်မ့ၢ်မတၤတဂၤလဲၣ်, မ့ၢ်ဝဲဒၣ် North Korea, ကွၢ်လၢတၢ်ဂီၤန့ၣ်ကွၢ်, စဲးဒၣ်တ့ၢ်န့ၣ် အဝဲဒၣ်အံၤ ဆိကမိၣ်တၢ် ကီၢ်အမဲရကၤပျံၤအီၤ တၢ်တပျံၤအီၤဘၣ်. ဘၣ်ဆၣ်သနာ်က့ဒီး ဝဲအိၣ်ဝဲဒၣ်ယံၤ, ယံၤဒီးဘူးဝဲဒၣ်ဒီး South Korea အဃိသတးန့ၣ် အဝဲမၤပျံၤမၤဖုးတၢ်န့ၣ် ပှၤပျံၤ လၢဃုာ်ဒီးယပၢ်သ့ၣ်တဖၣ်တၢ်ပျံၤအီၤ ဒီးစံးဝဲဒၣ်ဒ်လဲၣ်န့ၣ် คิมจองอึนย้ำเดินหน้าขยายศักยภาพนิวเคลียร์เต็มกำลัง ตั้งเป้าแซงทุกประเทศในโลก ประกาศเพิ่มการป้องกันประเทศ ပကတဲမး လၢကညီကျိာ်န့ၣ် คิมจองอึน န့ၣ် ကတိၤပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤလီၤတံၢ်လီၤဆဲး တဲဝဲဒၣ်ပကမၤအါထီၣ်ဝဲဒၣ် nuclear ဒီးအတၢ်ဂံၢ်တၢ်ဘါသ့ၣ်တဖၣ်န့ၣ် ဆူၣ်ဆူၣ်ပှဲၤပှဲၤ ပှဲၤပှဲၤ ပတၢ်သ့အိၣ်ဒီးပှၤန့ၣ်လီၤ. ဒီးပအိၣ်ဒီးပတၢ်တိာ်ကျဲၤလၢပက ဘျီဝဲဒၣ်ထံကီၢ်လၢဟီၣ်ခိၣ်ဒီတဘ့ၣ်ညါအမဲာ်ညါကိးဘ့ၣ်ဒဲး, ပကဘျီထံကီၢ်ကိးဘ့ၣ်ဒဲးအမဲာ်ညါလၢဟီၣ်ခိၣ်တဘ့ၣ်အချၢဃံ ဘၣ်ဃးလၢ တၢ်သူၣ်ထီၣ်ဝဲဒၣ် nuclear အတၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ်လီၤ. စံးဝဲဒၣ်ဒ်န့ၣ်လီၤ. ဒီးပမ့ၢ်ကွၢ်က့ၤဒုး အဝဲကတိၤတၢ်န့ၣ်ဒုး ကဒုးပျံၤဒုးဖုးပှၤကါဃၢၤကဒါယဲၢ်, ဘၣ်ဆၣ်ထံကီၢ်တဘျုးဘ့ၣ်တပျံၤအီၤဘၣ်. ဆိကမိၣ်သးန့ၣ် England န့ၣ်တပျံၤအီၤဘၣ်. အဝဲ အမဲရကၤတပျံၤအီၤဘၣ်, ထံကီၢ်တပျံၤအီၤဘၣ်, အိၣ်ဒီဒူၣ်ဒီထၢ, ယပၢ်သ့ၣ်တဖၣ်တၢ်တမ့ၢ်တၢ်ပျံၤအီၤဘၣ်. ဘၣ်ဆၣ်သနာ်က့ ပှၤတၢ်ခွဲးတၢ်ယာ်တအိၣ်ဘၣ်. တၢ်လၢ Kim န့ၣ် အဝဲဒၣ် မ့မ့ၢ်လၢယတၢ်ပဲာ်ထံနီၤဖးန့ၣ် အဝဲကဒိးန့ၢ်ဝဲဒၣ်တၢ်မၤစၢၤလၢထံကီၢ်တဘျုးဘ့ၣ် လၢတၢ်သူၣ်ထီၣ်တၢ်မၤပျးဝဲဒၣ် nuclear လၢအမ့ၢ်ဝဲဒၣ် Russia မ့ၢ်ဂ့ၤ, အမ့ၢ်ဝဲဒၣ် China မ့ၢ်ဂ့ၤ, တၢ်ကဆီၣ်ထွဲအီၤလၢတၢ်ပီးတၢ်လီလၢအလိၣ်သ့ၣ်တဖၣ်, မ့မ့ၢ်န့ၣ် ထံကီၢ်ဝဲန့ၣ် ထံကီၢ်ဖးဖှီၣ်ညါ, ထံကီၢ်ဖှီၣ်သံကလီၤ ပကတဲမးနီၤ, ပှၤထံဖိကီၢ်ဖိနာ်တချုးကလီၤ. အဝဲဒၣ်သူၣ်ထီၣ်ဝဲတၢ်မၤဝဲဒၣ်ဒ်အံၤန့ၣ် ကမ့ၢ်ဝဲဒၣ်ခၢၣ်စး လၢထံကီၢ်တဘျုးဘ့ၣ်အဂီၢ် လၢတၢ်တဘၣ်တၢ်ပာ်ဖျါဘၣ်. တၢ်လၢပသ့ၣ်ညါန့ၣ်မ့ၢ်ဝဲဒၣ် တရူးဒီး Russia န့ၣ် ခံခါန့ၣ် နီၢ်မ့ၢ်ပှၤကါဃၢၤဒီး ယဆိကမိၣ်ပှၤတမၤဃုာ်အီၤဘၣ်ဒၣ်ယဲၢ်နီၤ, အိၣ်ဒီးတၢ်တိာ်ကျဲၤလၢကဘျီဝဲဒၣ် ဟီၣ်ခိၣ်တဘ့ၣ်အချၢဃံန့ၣ် ထံကီၢ်အမဲာ်ညါကိးဘ့ၣ်ဒဲးန့ၣ်လီၤ. အစံးဝဲဒၣ်ဒ်န့ၣ် ဒီးပမ့ၢ်ကွၢ်က့ၤ လၢအပူၤကွံာ်အဝဲခးဝဲဒၣ် nuclear ခးကပာ်ဝဲဒၣ် ယပၢ်ယံပူၤအကီၢ် ဖုၣ်ခီၣ်အကီၢ်န့ၣ် ဒုးလီၤတဲာ်ဝဲဒၣ်လၢပီၣ်လဲၣ်ပူၤ ပှၤတဘျုးဂၤပျံၤတၢ်ဖုးတၢ်ပှၤတနီၤနီၤ, ပှၤအိၣ်ဒီးတၢ်ဆါသးတၢ်ဆါတနီၤနီၤ ပသံလိာ်ဆူဘၣ် ဖဲ nuclear ဟးထီၣ်ဖဲအဝဲတဲဝဲဒၣ်ဆၢကတီၢ်န့ၣ်, ဒီး တၢ်လၢအလီၤဆိကမိၣ်တခါန့ၣ် အဝဲလိၣ်ဘၣ်ဝဲဒၣ် ခးစမူးကီလံၤ, ဒီးအဝဲကမၤသကိးတၢ်ဒီး တရူးကဒါယဲၢ်, တၢ်လၢပီၣ်လဲၣ်ဟီၣ်ကဝီၤ Korea အပီၣ်လဲၣ်ဟီၣ်ကဝီၤန့ၣ် တရူးလိၣ်ဘၣ်ဝဲဒိၣ်ကတၢၢ်, Kim Jong Un ဒီးလိၣ်ဘၣ်ဝဲဒိၣ်ကတၢၢ်, အဝဲမ့ၢ်တၢ်မၤပျံၤမၤဖုးစ့ၢ်ကီးလၢာ်ဃုာ်ဒီး အဝဲကတိၤပာ်ဖျါထီၣ်ဝဲဒ်အံၤန့ၣ် အဲၣ်ဒိးဒုးသ့ၣ်ညါဝဲဒၣ်အမဲရကၤလၢ ယတပျံၤနၤဘၣ်, ယကဂဲၤဆၢထၢၣ်ဆူၣ်နီၢ်မ့ၢ်နၤဒံး ကိးနီၢ်မ့ၢ်နၤဒံး. ပမ့ၢ်ကွၢ်က့ၤကျဲတဘိန့ၣ် အဝဲတၢ်ဖးဒိၣ်ဖးလံယါန့ၣ် အလဲၤတၢ်တုၤတမီၢ်န့ၣ်န့ၣ် နဆိကမိၣ်ကွၢ်အမဲရကၤတၢ်တအိၣ်ယၤ, ထံကီၢ်ကါဃၢၤလၢလဲၤထီၣ်လဲၤထီအတၢ်တအိၣ်အီၤ အိၣ်ဝဲသ့နီၤ ပှၤတထုးထီၣ်သူဝဲဘၣ်တၢ်ဃီ, ပတပျးဝဲနီတဂၤဘၣ်, ဘၣ်ဆၣ် Kim Jong Un ပျးမးမး လၢ video လၢတၢ်ကစီၣ်ပူၤ, ထံကီၢ်ကၢ်ဃၢၤတပျး, တရူးမၤကွၢ်နာ်က့ တရူးတတဲ, Russia မၤကွၢ်နာ်က့ Russia တတဲ, အိၣ်ဒၣ်တၢ်ခးလိာ်သးလၢ ပကိးလၢကျိလၢ ဖးဒိၣ်လၢအလဲၤတၢ်ချ့သ့ၣ်တဖၣ်န့ၣ်, ဒီး အံၣ်စရ့လးတၢ်အိၣ်နာ်က့ အံၣ်စရ့လးတတဲ, မ့မ့ၢ်လၢပကွၢ်လၢတၢ်ကစီၣ်ဒုး ထံကီၢ်တဘ့ၣ်န့ၣ် အိၣ်ပှဲၤဖျၢၣ်ပှဲၤဖျၢၣ်လၢၤဒုး ပသ့ၣ်ညါမးနီၤ, ပသ့ၣ်ညါ, အဝဲဒၣ်မ့ၢ်ဝဲဒၣ် Kim Jong Un အတၢ် ပီစးထီၣ် လဲၤထီၣ်လဲၤထီ ပကတဲမး ဃုသ့ၣ်ညါဝဲအဆၢကတီၢ်, ထံကီၢ်ကၢ်ဃၢၤန့ၣ် ပာ်ခူသူၣ်ဝဲလၢာ်လံလၢပီၣ်လဲၣ်အဖီလာ်, လၢဟီၣ်ခိၣ်အပူၤ ဒ်သိး Iran သ့ၣ်တဖၣ်မ့ၢ်ဂ့ၤ, ထံကီၢ်လၢအဘၣ်ထွဲဘၣ်ဃး ဒီး ဟီၣ်ခိၣ်အခၢၣ်သးမ့ၢ်ဂ့ၤ, လၢ Europe မ့ၢ်ဂ့ၤ, လၢအမဲရကၤမ့ၢ်ဂ့ၤ, အဝဲသ့ၣ်တၢ်အိၣ်ကိးဂၤဒဲး လၢ India မး, India တၢ် India န့ၣ် တၢ်ဒိၣ်စိဒိၣ်ကမီၤဖးဒိၣ်ညါ, ဘၣ်ဆၣ်နာ်က့တပျးလီၤတၢ်စိတၢ်ကမီၤဒီး နဖါတံၢ် Kim Jong Un ဘၣ်. ယဆိကမိၣ်ပာ်ဆီၣ်န့ၢ်မၢခံအီၤ မ့ၢ်တအိၣ်ဘၣ်န့ၣ် အတမၤကဲဘၣ်. ပှၤအိၣ်န့ၣ်အဖီလာ်အိၣ်, အဃိသတးန့ၣ် ကီၢ်အမဲရကၤကလဲၤဝဲနုာ်ဃီ ဒီးတညီက့ဘၣ် နီၤဝဲဒၣ် Russia ဒီးတရူး အတၢ်ဒီသဒၢ ပကတဲမးန့ၣ်, လၢတၢ်န့ၣ်အဃိသတးန့ၣ် ပပဲာ်ထံနီၤဖးလၢပှၤခံဒူၣ်အံၤနီၤ ပှၤကီၢ်ခံကီၢ်အံၤ အဝဲအိၣ်န့ၢ်ဝဲဒၣ် Kim Jong Un အခံတခါ, ဒီးမၢဝဲအသူၣ်ထီၣ်သူၣ်ထီၣ် ဒ်သိးဟီၣ်ခိၣ်ဒီဘ့ၣ်ကပျံၤအဝဲသ့ၣ်န့ၣ်လီၤ. ယတဲမၤသ့တုၤန့ၣ်လီၤ တၢ်ကစီၣ်, အဝဲန့ၣ်အိၣ်ဒီးတၢ်ပဲာ်ထံနီၤဖး တၢ်ကစီၣ်ခီဒုးတထီဘၣ်, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ.